ဆၢဂ့ၤဆၢဝါ ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ, ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကုၢ်အီပှဲၤ, သုကအိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ် မ့ၢ်သုးခိၣ်သးမညီၤဖိအတၢ်ဆၢဂ့ၤဆၢဝါဘၣ်သုလီၤနီၤ. ဒီးတဂီၤညါအံၤန့ၣ် တၢ်ကစီၣ်လၢ သုးခိၣ်သးမညီၤဖိကတဲလီၤတခီန့ၣ်နီၤ, ကီၢ်ရ့ၣ်ဘျံးဒဝဲၢ်သုးက့လွံၢ် ဟီၣ်ကဝီၤနီၤ, တၢတခါန့ၣ် ပကလဲၤဆိလၢ ပလီၢ်ဟီၣ်ကဝီၤနီၤ လၢလုၢ်မုၢ်လါကီၢ်ဆၣ် ဖဲအပူၤကွံာ် ပကတဲလဲၣ်န့ၣ် သုးက့လွံၢ် KNDO ဂုၤသးသုးရ့ၣ်နွံ ပာ်ဖှိၣ်ထီၣ်အသးဒီးလဲၤထီၣ်ဝဲဒၣ်မီပကၠါ မ်ပယီၤအဖိကရၢၢ် ထီၣ်ဝံၤဒီးဟဲက့ၤလီၤ. ဟဲက့ၤကဒါဒီးပယီၤဟဲက့ၤအိၣ်ကဒါက့ၤဒီး လၢန့ၣ်အမဲာ်ညါတကးဒံးဘၣ်န့ၣ် ဒုၣ်ဒါ ဒွဲၣ်အူတဂ့ၤဝဲဒၣ် ဖဲဒၣ်တၢ်လီၢ်ဟီၣ်ကဝီၤန့ၣ်နီၤ ဟံးအပျုၢ် 60 အဃိန့ၣ် ပထီၣ်ပယီၤအဖိကရၢၢ်ဝံၤဒီး ပတဟံးန့ၢ်က့ၤ သဝီဖိအတၢ်ဘံၣ်တၢ်ဘၢဘၣ်. ပထီၣ်ဝံၤဒီးပဟဲက့ၤဒုဒီး ဒုၣ်ဒါဟဲက့ၤလၢခံဂီၤဒီး ဒုၣ်ဒါဟဲမၤအၢမၤသီအီၤလၢကမျၢၢ် ဟဲဒွဲၣ်အူဝဲဒၣ်ဟံၣ်အဃီ ပကတဲဒ်လဲၣ်န့ၣ် သုဒုၣ်တၢ် သုခးတၢ် သုမံၤဟံးန့ၢ်ဝဲဒၣ် ကမျၢၢ်အတၢ်ဘံၣ်တၢ်ဘၢ သုမံၤကဟုကယာ် ထံဖိကီၢ်ဖိဒီးကမျၢၢ်ဒူဖိသဝီဖိမံတန့ၢ် မံတသ့ဘၣ်န့ၣ်နီၤ ဝံသးစူၤ ဆ့ၣ်နီၤအီၣ် ဆ့ၣ်နီၤအီၣ် သုဟံးန့ၢ်တၢ်ဘံၣ်တၢ်ဘၢလၢကမျၢၢ်အဂီၢ် မံတသ့မံတန့ၢ်ဘၣ်န့ၣ် ဆ့ၣ်နီၤအီၣ် သုခးပယီၤဝံၤဒီး သုဟဲက့ၤအိၣ်ဒီးလၢဒၣ် သုလီၢ်သုကျဲ သုလီၢ်ခံအဒုၣ်ဒါဟဲထီၣ်က့ၤ ဒီးမၤအၢမၤသီက့ၤထံဖိကီၢ်ဖိဒီးကမျၢၢ်ဒူဖိသဝီဖိ ဒွဲၣ်အူက့ၤဝဲဒၣ်ဟံၣ်အဃီ ဒွဲၣ်အူဝဲဒၣ်ဟံၣ် အပျုၢ် 60 အဃိန့ၣ်မ့ၢ်ဒၣ်တၢ်ဒုးသ့ၣ်ညါလၢက့ၤ ယပှၤကလုာ်လၢကီၢ်ချၢကီၢ်ပူၤလီၤ. ဖဲမီပစါ မီပစါ ပယီၤအဖိကရၢၢ်န့ၣ်နီၤ ပကတဲလၢသုးက့လွံၢ် KNDO ပာ်ဖှိၣ်ထီၣ်အသး ဒီးလဲၤထီၣ်ဝဲဒၣ်ဒီး န့ၢ်ဝံၤအလီၢ်ခံဒီး သုဝဲသ့ၣ်တဆ့ၣ်နီၤအိၣ်ဘၣ် တကဟုကယာ်က့ၤဝဲဘၣ် ဒီးသုဝဲသ့ၣ်ဟဲက့ၤလီၤ. ဟဲက့ၤအလီၢ်ခံဒီးဒုၣ်ဒါဟဲထီၣ်က့ၤလၢ သုဝဲသ့ၣ်အလီၢ်ခံဒီး ဒုၣ်ဒါ ဒွဲၣ်အူဝဲဒၣ်ဟံၣ်အပျုၢ် 60 ဒီးခဲနံၣ်န့ၣ် အဝဲသ့ၣ်အတၢ်ဆါန့ၣ် ကတုၤဒီးကဒီးလံ စးထီၣ်ထၢဒီးကဘီယူၤ ကျိခးကဘီယူၤအပှ့ၤဒီးလံ. အကျိခးကဘီယူၤအပှ့ၤန့ၣ် တလၢဒံးဘၣ်. ဟံၣ်တဖျၢၣ်န့ၣ် နွံကလီၢ်ဃိးကလီၢ် ကွၢ်ဝဲဒၣ်လၢဒၣ် ပှၤအတၢ်ထံးတၢ်ဘိမ့ၢ်အါဒီးထၢဝဲအါ, ပှၤအတၢ်ထံးတၢ်ဘိမ့ၢ်စှၤဒီးထၢဝဲစှၤလီၤ. အဝဲစးဒီးထၢဝဲဒၣ် ကျိခးကဘီယူၤအပှ့ၤကဒီးလံ. အတၢ်ဆါန့ၣ်ကတုၤဒီးကဒီးတဘျီဒီးလံနီၤ. ခဲနံၣ်ထၢကဘီယူၤ ကျိခးကဘီယူၤအပှ့ၤ, ထၢသုးထၢသံၣ်, ထၢမံတန့ၢ်ဘၣ် ဃ့အီၣ်လီၤကဝဲလၢကျိၣ်လဲက့, မ့ၢ်သုမၤအၢမၤသီ သုမၤအၢမၤနး ထံဖိကီၢ်ဖိဒီးကမျၢၢ်ထဲန့ၣ်ညါမဲာ်, မ့ၢ်သုသးတလီၤကညီလၢၤဘၣ်ဧါ, သုသးလီၤထွံၣ်ဧါ, မ့ၢ်သုသးလီၤတရဲၣ်ဆၣ်ဧါ. မ့ၢ်သုသးတလီၤကညီလၢၤဘၣ်ဧါ, မ့ၢ်သုတအိၣ်ဒီးတၢ်ဒူသူၣ်ဒူသးလၢၤဘၣ်ဧါ. အဝဲအတၢ်ဆါကတုၤဒီးတဘျီ စးထီၣ်ထၢကဒီးကျိခးကဘီယူၤဒီးလံ. စးထီၣ်ထၢခးကဒီးကျိခးကဘီယူၤဒီးလံ. လၢအပူၤကွံာ်န့ၣ် ထၢဝဲဒၣ်တဘျီခံဘျီလံနီၤ. မ့ၢ်အကျိၣ်အစ့န့ၣ်မ့ၢ်တလၢဒံးဘၣ်, မ့တမ့ၢ်အီၣ်ကဝဲဃးတဲတဘၣ်, ယဆိကမိၣ်ဒ် တပှ့ၤကျိခးကဘီယူၤဘၣ်, အိၣ်ဒၣ်ထၢအီၣ်ဝဲလီၤ. အဝဲသ့ၣ်အကျိၣ်အစ့တအိၣ်ဘၣ်ဒီး အဝဲသ့ၣ်ဘၣ်မၤအီၣ်ဝဲယဲန့ၣ်လီၤ. ကဘၣ်ထၢအီၣ်ဝဲယဲန့ၣ်လီၤ. အဃိန့ၣ် သုခးတၢ် ဒီးသုကဟုကယာ်က့ၤကမျၢၢ်တန့ၢ်ဘၣ်, သုကန့ၢ်က့ၤကမျၢၢ်အတၢ်ဘံၣ်တၢ်ဘၢတန့ၢ်ဘၣ်, ခးတၢ်တဂ့ၤ, ဒၢတၢ်တဂ့ၤ. သုဒၢးတၢ် သုကဟုကယာ်က့ၤကမျၢၢ်မ့ၢ်တန့ၢ်ဘၣ်, သုန့ၢ်က့ၤကမျၢၢ်အတၢ်ဘံၣ်တၢ်ဘၢမ့ၢ်တန့ၢ်ဘၣ်န့ၣ်, ဘၣ်ကီဘၣ်ခဲလၢကမျၢၢ်လီၤ. ဘၣ်နးဘၣ်ဖှီၣ်လၢကမျၢၢ်လီၤ. အဃိန့ၣ် ခးတၢ်တဂ့ၤ, ဆ့ၣ်နီၤအီၣ်ယဲန့ၣ်, မ့ၢ်ကမျၢၢ်လုၢ်ဒိၣ်ဒီးသု လုၢ်ဘီၣ်ဒီးသုန့ၣ် သုခးတၢ်ကဲလၢကမျၢၢ်တၢ်ကီတၢ်ခဲဃီဒီး သုခးတၢ်ဝံၤဒီးသုဟံးန့ၢ်က့ၤတၢ်ဘံၣ်တၢ်ဘၢဒီး, သုဟံးန့ၢ်က့ၤထံဖိကီၢ်ဖိဒီးကမျၢၢ်ဒူဖိသဝီဖိအတၢ်ဘံၣ်တၢ်ဘၢဒီး, ကဟုကယာ်က့ၤကမျၢၢ်ဒီး အဝဲတုၤလၢကဘီယူၤဟဲခးလဲၣ်န့ၣ် ထုကျိခးကဘီယူၤလီၤ. ကဘီယူၤမ့ၢ်တဟဲခးလၢတၢ်ဘၣ်ဒီး သုဝဲသ့ၣ်ဘှ့လီၤ. တုၤလၢကဘီယူၤဟဲကးတၢ်ခးတၢ်ဒီး အဝဲသ့ၣ်ကးတၢ်ထုကဒီးကျိခးကဘီယူၤလီၤ. ကးတၢ်ထုသုးထုသံလီၤ. ထုတန့ၢ်ဘၣ်ဃ့အီၣ်လိာ်လၢကျိၣ်လၢစ့လီၤ. အဝဲန့ၣ် မ့ၢ်ဝဲဒၣ်သုးရ့ၣ်နွံ, ဂုၤသးသုးရ့ၣ်နွံ KNDO ယိၤထိအတၢ်မၤ, အဝဲယိၤထိကးဒီးထုကဒီးသုးထုကဒီးသံ, ထုဝဲတန့ၢ်ဘၣ်ဃ့အီၣ်လိာ်လၢကျိၣ်လၢစ့ ထုကဒီးကျိခးကဘီယူၤလံနီၤ, ယိၤထိအတၢ်မၤ မ့ၢ်တဲလၢသးနလိၣ်ကၠွါသးက ပဒၢးတၢ်ပခးတၢ်, KTLA မ့ၢ်အဲၣ်ဒိးခးတၢ်န့ၣ် ဟဲလီၤခးလၢဘိၣ်အံၤ တဲဝဲဒၣ် ဒုၣ်ဒါအါက သုဒၢးတၢ်ဒ်န့ၣ်တကလုာ် တမ့ၢ်လၢသုဒၢးန့ၢ်က့ၤသုထံသုကီၢ်ဘၣ်, သုဒၢးဖှီၣ်ဒၢးယာ်လီၤကမျၢၢ်အီၤ, သုဒၢးဖှီၣ်လီၤယာ်လီၤဝဲဒၣ်ထံဖိကီၢ်ဖိဒီးကမျၢၢ်အီၤ သုဒၢးလၢကမျၢၢ်ကကဲထီၣ်က့ၤပှၤဘၣ်ကီဘၣ်ခဲလီၤ. အဃိန့ၣ် ရှဲကတၢၢ်ဒီးသုတလိၣ်သုဒၢးတၢ်ဘၣ်. သုအိၣ်လၢထံဖိကီၢ်ဖိဆ့ၣ်နီၤအီၣ်မံအီၣ်မံအီၣ်န့ၣ် ဘၣ်နီတမံၤဘၣ်, ကမျၢၢ်လုၢ်အီၣ်သုမူလီၤ. ကမျၢၢ်လုၢ်အီၣ်သုမူလီၤ. လၢသုဒၢးဃ့ၢ်ဒၢးဃ့ၢ်ဒီးယါန့ၣ်ခီန့ၣ် လၢကမျၢၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်, ကမျၢၢ်လုၢ်အီၣ်က့ၤသုတမူဘၣ်. ကမျၢၢ်လုၢ်အီၣ်က့ၤသုတမူဘၣ်. အဃိန့ၣ် အဝဲန့ၣ်မ့ၢ်ဝဲဒၣ် လမုၢ်လါကီၢ်ဆၣ် အတၢ်ကစီၣ်, ဒီးပကလဲၤကဒါကဒီးလၢဒၣ်ကစၢၢ်ဒိၣ်ကီၢ်ဆၣ်ကီးတကပၤ, ကစၢၢ်ဒိၣ်ကီၢ်ဆၣ်လၢပီချိ, ဖီတီၣ်ပီချိဟီၣ်ကဝီၤ အသ့ၣ်ကွဲမုာ်ဝဲဒၣ် KTLA လၢ ကဟဲက့ၤဖီၣ်လိာ်သးစု ကဟဲက့ၤမၤတံၤမၤသကိးတၢ်, ကဒုးတံၤဒုးသကိးတၢ်, လူၤဖီၣ်ဝဲဒၣ် KTLA တုၤမုၢ်မဆါန့ၣ် တကတၢၢ်ဒံးဘၣ်. အခဲအံၤန့ၣ် လူၤဖီၣ်ဝဲဒၣ်သုးခိၣ်ထံမူ, ထံမူန့ၣ်ပှၤဖီတီၣ်ဖိလီၤ. ဝဲဒီးအဲၣ်မူဒါ, သရၣ်မုၣ်အဲၣ်မူဒါ, လၢညါတ့ၢ်အဝဲမၤတ့ၢ်တၢ်ပၢၢ်ဆၢလီၤ. သရၣ်မုၣ်အဲၣ်မူဒါန့ၣ် သ့ၣ်ညါတၢ်တယၤလီၤ. ထံမူန့ၣ်သ့ၣ်ညါတၢ်တယၤလီၤ. အခဲအံၤန့ၣ် အဝဲသ့ၣ်လူၤဖီၣ် အဃိန့ၣ် တဘၣ်ပျဲဖီၣ်လီၤသုသးတဂ့ၤ. သုမ့ၢ်ဖီၣ်လီၤ, သုမ့ၢ်ပျဲဖီၣ်လီၤသုသးဒ်န့ၣ် သုတထံၣ်လၢၤဘၣ်သ့ၣ်သးဒီး သုဖိသုမါဘၣ်. မ့ၢ်ပှၤကဆှၢသုဆူၣ် တၢ်လီၢ်လၢသုတသ့ၣ်ညါဘၣ်, တၢ်လီၢ်လၢသုတလဲၤဘၣ်ဘူးဘၣ်အိၣ်က့ၤ, မ့တမ့ၢ်ဒီးကဆှၢသုဆူရၣ်ပူၤလီၤ. မ့တမ့ၢ်သၢဘီတဘီကဆှၢသုဆူမူခိၣ်ဘီမုၢ်လီၤ. တလိၣ်ဒိဖီၣ်လီၤသုသးဘၣ်. တလိၣ်တလိၣ်က့ၤထံၣ်လိာ်သးဒီးသုဝဲသ့ၣ်ဘၣ်. ကွဲမုာ်ဝဲ KTLA ကွဲမုာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢ ကက့ၤမၤတံၤမၤသကိးတၢ်လီၤ. ပကဖီၣ်လိာ်သးစု ပကဒုးတံၤဒုးသကိးတၢ်လီၤ. အသ့ၣ်လူၤဖီၣ် KTLA တကတၢၢ်ဒံးဘၣ်အံၤ. နသုကွဲမုာ်လီၤ တၢ်ဒ်န့ၣ်တကလုာ်န့ၣ် ပှၤက့ၤမၤတံၤမၤသကိးဒီး သုကဘူၣ်လၢကျဲမတၤတဘိလဲၣ်. နသုတဲလၢဒၣ် ကီၢ်လါဖိတဒၢးတၢ်ဘၣ် ကီၢ်လါဖိတထီၣ်န့ၣ်, ပကတဲယဲလဲၣ်န့ၣ်, တၢ်ပယီၤအဖိနီတဖျၢၣ်ဘၣ်, ဟ့ၣ်ကၠါကၠါဂၤ KTLA တၢ်ခွဲးတၢ်ယာ်, တုၤအဝဲသ့ၣ်ကဒဲဒဲမးထံၣ်ကမၣ်လီၤသးဒံး, KTLA တကဒဲဒဲမးထံၣ်တကမၣ်လီၤသးဒံး. နပှၤတဒူၣ်န့ၣ်တဒၢးတၢ်ဘၣ်ဒီး ကျိၣ်စ့တဖၣ်ဟဲနုာ်လီၤအါအါဂီၢ်ဂီၢ်, မ့ၢ်ဒၢးတၢ်မး မ့ၢ်ဟဲလၢပအိၣ်မး ပဒုၣ်ဒါအီၤတပူ KTLA ကဒဲဒဲမးထံကမၣ်လီၤတၢ်ဒံး, KTLA လၢအဒၢးတၢ်တဒူၣ်ဃီန့ၣ်, ထံၣ်လၢသုးခိၣ်အဲၣ်ကွံတဒၢးတၢ်ဘၣ်, တခးတၢ်ဘၣ်, ဟ့ၣ်လၢကွၢ်ကွၢ်ယါကတၢ်ခွဲးတၢ်ယာ်မး ဒ်သိးဒီးကမူၤသုဟီၣ်ကဝီၤမ့ၢ်ဂ့ၤ, ပီချိဟီၣ်ကဝီၤမ့ၢ်ဂ့ၤ, ဟီၣ်ကဝီၤလၢ သုးက့လွံၢ်အိၣ်ဃာ်န့ၣ်မး ဟ့ၣ်ကွၢ်ကွၢ်တၢ်ခွဲးတၢ်ယာ်, မ့ၢ်တဒၢးတၢ်ဘၣ်န့ၣ် ကိးယကိး, အခဲအံၤန့ၣ် ပှၤဒၢးတၢ်တဘူၣ်, နမ့ၢ်ဒၢးတၢ်ဒီး နလီၢ်ခံမဲာ်ညါအိၣ်ဒီးဒုၣ်ဒါန့ၣ် ဒီးတဲလၢပှၤတဒၢးတၢ်ဘၣ်. ဒီးသုးခိၣ်အဲၣ်ကွံအိၣ်ဝဲဒၣ်ဖဲဒၣ်ညၣ်ပျၢ်ခံအိၣ်ဒီးထံဆၢကီၢ်ဆၢဒုၣ်ဒါတအိၣ်န့ၣ် နကလဲၤခးတၢ်ဖဲလဲၣ်. အိၣ်ဝဲဒၣ်ဒုၣ်ဒါသုးက့လွံၢ်တဒူၣ်န့ၣ်, ယၤခီဒီးဟဲတတရ့ဝဲသ့ၣ်, ယၤခီဒီးဟဲတဆူဝဲသ့ၣ်အိၣ်, အိၣ်ဝဲဒၣ်အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါသုးက့လွံၢ်တဒူၣ်န့ၣ်လီၤ. တမ့ၢ်လၢကဘၣ်ကွၢ်ဆၢၣ်မဲာ်ဒုၣ်ဒါပယီၤဘၣ်, ဘၣ်ကွၢ်ဆၢၣ်မဲာ်ဒုၣ်ဒါသုးက့လွံၢ်တဒူၣ်န့ၣ်လီၤ. ကဒံကဒါဒီးလဲၤဆိဝဲသ့ၣ်အိၣ်န့ၣ် ကဒံကဒါဒီး လဲၤထီၣ်ဒီးတၢ်လီၢ်ဝဲန့ၣ်, ဒီးတၢ်လီၢ်န့ၣ်ခီဒီးတၢ် ဖဲဒၣ်ညၣ်ပျၢ်န့ၣ် အိၣ်ဒီးမဲခံမဲဒီး ဆါလီၤအီၣ်ဝဲဒၣ်တြီၤဒီး တြီၤကဟဲမၤအီၤဒီး အဃိန့ၣ် သုဝဲသ့ၣ်ကဘၣ်နီတဝဲဒၣ် KTLA န့ၣ်လီၤ. မ့ၢ်နီတဝဲမ့ၢ်တန့ၢ်ဘၣ်န့ၣ် တၢ်ဂ့ၢ်ကီမ့ၢ်ပၢၢ်ဒီးတမံၤတမံၤဂ့ၤဃီန့ၣ် သုဝဲသ့ၣ် သုးက့လွံၢ်ကဘၣ်ဟံးန့ၢ်မူဒါလၢတြီၤဃီတကပၤန့ၣ်, အဃိန့ၣ် အဝဲသ့ၣ်ကဘၣ်နီတဝဲလီၤ. မ့ၢ်ဝဲန့ၣ်ဃီဒီးမ့ၢ်ဒၣ် ကမျၢၢ်ဒီးထံဖိကီၢ်ဖိမၤအီၣ်မၤအီအလီၢ်လီၤ. အသ့ၣ်ဆါလီၤဝဲလၢာ်လံ. အဃိန့ၣ် ပကတဲဒ်လဲၣ်န့ၣ် သုတဲလၢ ကီၤလၤဖိတခးတၢ်ဘၣ်, KTLA တခး, တလိၣ်ခးတၢ်ဘၣ်. အခဲအံၤန့ၣ် ပဆှၢလီၤစ့ဒီးလံ, ပဘုၣ်ဘီၣ်တၢ်ထးထးလီၤ, တလိၣ်ခးတၢ်ဘၣ်. မ့ၢ်အီၣ်လၢပှၤတဘီန့ၣ်ဘၣ်လီၤ. ဆ့ၣ်နီၤအီၣ်ဟီ, လိၣ်ဘၣ် လိၣ်ခးတၢ်ဘၣ်. သုးက့လွံၢ်ခးတၢ်ဝဲ ကမၤဒီးဝဲ ကပျးဝဲမ့ၢ်အလဲၤဒီးပယီၤန့ၣ် ကမၤဝဲသယုၢ်ဆီဒီးပယီၤတလိၣ်ဘၣ်. အိၣ်တ့ၢ်က့ၤအကွဲအစၢ်မးဒီး KTLA ကးဃုလူၤခးသံက့ၤလီၤ. မ့ၢ်ဟဲဃ့ၢ်ဘၣ်လၢအတီၤလီၤ လၢကလူၤညိလူၤဝဲဘူၣ်ဘၣ်, လူၤပယီၤဘၣ်လၢသုးက့လွံၢ်လီၤ. နမ့ၢ်ခးဆိသုဝဲသ့ၣ်ဒီး ကဲဒၣ်တၢ်ကမၣ်လီၤ. ကွၢ်လၢဒုၣ်ဒါဟဲလၢသုအိၣ်မးဒီးခး သုလၢသုကဘၣ်လဲၤလူၤခးန့ၣ်ခးတဂ့ၤ, သုကတိၢ်သးဒုၣ်ဒါသုးက့လွံၢ်, သုမ့ၢ်ခးဒုၣ်ဒါသုးက့လွံၢ်ဒီး တၢ်ကစီၣ်ဖျါလၢဒၣ် KTLA လဲၤလီၤခး, ကီၤလၤဖိလဲၤလီၤခး, အဃိန့ၣ်တလိၣ်ဘၣ်, အိၣ်ယၤဖဲသုလီၢ်န့ၣ်, နကဲပှၤမ့ၢ်ဟဲလၢသုန့ၣ်သုဘၣ်ခး, သုမ့ၢ်တခးဘၣ်ဒုးပှၤခးသုဒီး အဝဲန့ၣ်ဃီဒုးန့ၣ် ပှၤလဲၤလၢသု သုမ့ၢ်ခးဒုးမ့ၢ်တဲထံၣ်ဝဲလၢဒၣ် သုခး ကီၤလၤဖိခးတၢ်ခီန့ၣ် အဝဲန့ၣ်ပတဲဒၣ် တၢ်ခွဲးတၢ်ယာ်အိၣ်လီၤ. ပှၤဟဲလၢသု သုမ့ၢ်တခးဘၣ်ဒုး ပှၤကခးသုဒီး ဘၣ်ခးဝဲဒၣ်. အဃိန့ၣ်ခဲနံၣ်န့ၣ် သုးက့လွံၢ်ကိးထီၣ်ဝဲဒၣ် KTLA ဟဲက့ၤမၤတံၤမၤသကိးဒီး ကိးဝဲတၢ်အိၣ်ဖှိၣ်, ဟဲက့ၤမၤတံၤမၤသကိးဒီးပှၤ, ဟဲက့ၤဖီၣ်တၢ်သးစု, ပကဒုးတံၤဒုးသကိးဒီး သုသးလီၤတရဲၣ်ဆၣ်အံၤမတၤက့ၤဖီၣ်န့ၣ် ဒီးသုစုဒီးသုကဘူၣ်တဂၤလီၤ. အဝဲလူၤဖီၣ် KTLA တကတၢၢ်ဒံး အခဲနံၣ်တကးဒံးဘၣ် လူၤဃုသ့ၣ်ညါလၢကီၢ်ကၠီၣ်တဲၣ်ပူၤဒံး လူၤဃုသ့ၣ်ညါဝဲဒံး, ပျဲလၢဝဲတၢ်မဲာ်ချံဧါ, ပျဲလၢဝဲဒၣ်တၢ်မဲာ်တိၢ်ဧါ, ပျဲလၢဝဲမုၢ်တဲလဲမဲာ်ချံဧါ, ပျဲလၢဝဲကျီၢ်မဲာ်ချံဧါ, လၢအဃုသ့ၣ်ညါဝဲဒၣ်, ဟးဃုကွၢ်တၢ် KTLA န့ၣ် ယကနၣ် တမ့ၢ်သုဒုၣ်သုဒါလဲၣ်. လၢသုဒုၣ်သုဒါကသုတခးဘၣ်. သုပျး သုမၤလၢသုယိၤဆီၣ်အီၤ, လၢသုဒုၣ်သုဒါဟီ သုမၤလၢသုယိၤဆီၣ်, မ့မ့ၢ် KTLA ဂီၢ် သုတမၤလၢသုယိၤဆီၣ်ဒီး သုမ့ၢ်ထံၣ်သုခးသံ, KTLA ဒီးမ့ၢ်ထံၣ်သုသုခးသံလီၤ. အဃိန့ၣ် KTLA ဒီးအဒုၣ်အဒါတမ့ၢ်ပယီၤဒုၣ်ဒါဘၣ်, KTLA အဒုၣ်အဒါတမ့ၢ်ဒၣ်သုးက့လွံၢ်ဒုၣ်ဒါလီၤ, ဒုၣ်ဒါသုးက့လွံၢ်လီၤနီၤ. နသုကဲကညီ သုတမၤကညီတၢ်မၤ, သုမၤလၢပယီၤအတၢ်မၤလီၤ. သုမၤလၢဒုၣ်ဒါအတၢ်မၤဃီဒုဒီး အဝဲန့ၣ်ဒုန့ၣ် ပဒွးတဘၣ်လၢၤဘၣ်နီၤ. အဃိန့ၣ်မ့ၢ် တံၤဖိသကိးဖိ ပတၢ်အိၣ်သးလၢမုၢ်မဆါတနံၤအံၤန့ၣ် ပတၢ်ပၢၢ်ဆၢအတၢ်လဲၤကျဲမ့ၢ် ကဂ့ၤထီၣ်ဧါ, မ့တမ့ၢ်ကလီၤတထြၢဧါ, မ့တမ့ၢ်ဘၣ်ကအိၣ်ဒၣ်ဖဲအလီၢ်အံၤဧါ. နီၢ်ယအဲၣ်ဒိးစံးကွၢ်သု, တၢ်ပၢၢ်ဆၢလၢမုၢ်မဆါတနံၤမး, တၢ်ပၢၢ်ဆၢအတၢ်လဲၤကျဲလၢမုၢ်မဆါတနံၤအံၤန့ၣ် မ့ၢ်ကဂ့ၤဒီးဆူညါခါ, မ့တမ့ၢ်ကလီၤတထြၢလၢခါ, မ့တမ့ၢ်ကအိၣ်ဒၣ်ကိၢ်ကိၢ်လၢၤလၢၤဒၣ်ဒ်အခါဒဲးဘၣ်. မ့ၢ်တလဲၤထီၣ်လဲၤထီဆူညါဘၣ်ဒုန့ၣ် အဘျုးတအိၣ်လၢၤဘၣ်. သုဖီၣ်န့ၢ်က့ၤတၢ်စုကဝဲၤ သုမၤလၢသုပှၤကလုာ်အဂီၢ်အဘျုးတအိၣ်လၢၤဘၣ်. မ့ၢ်လီၤတထြၢအီၤဒီးအဘျုးတအိၣ်ဘၣ်, မ့ၢ်အိၣ်ဒၣ်ဒ်အံၤကိၢ်ကိၢ်လၢၤလၢၤအဘျုးတအိၣ်လၢၤဘၣ်. တလိၣ်သုမၤလၢသုပှၤကလုာ်အဂီၢ်နီတဂၤလၢၤဘၣ်. မ့ၢ်အိၣ်ဒၣ်ကိၢ်ကိၢ်လၢၤလၢၤယဲန့ၣ်, အဃိန့ၣ် ကၠါကွၢ် သုတၢ်ဂ့ၢ်သၢဘီလီၤနီၤ. ပတၢ်ပၢၢ်ဆၢအံၤန့ၣ် မ့ၢ်ကဂ့ၤဒီးဆူညါခွါ, မ့တမ့ၢ်ကအိၣ်ဒၣ်ဖဲအလီၢ်အံၤလါ, မ့တမ့ၢ်ကလီၤတထြၢ က့ၤဆူအလီၢ်ခံဂၤန့ၣ်မး, ယအဲၣ်ဒိးစံးကွၢ်သုဒုန့ၣ်, သုမ့ၢ်ထံၣ်လၢအဂ့ၤဒီးဆူညါဒီး ဟဲ comment လီၤသ့, သုမ့ၢ်ထံၣ်လၢအိၣ်ဒၣ်ကိၢ်ကိၢ်လၢၤလၢၤ အိၣ်ဒၣ်ဒ်အံၤဃီဒီး သုဟဲ comment သ့, မ့မ့ၢ်ကလီၤတထြၢဃီန့ၣ် သုဟဲ comment သ့လီၤ. မ့မ့ၢ်လီၤတထြၢဃီတကပၤဒုန့ၣ် တလိၣ်ဒၢတၢ်လၢၤဘၣ်, တလိၣ်ဖီၣ်တၢ်စုကဝဲၤလၢၤ, တလိၣ်သုးမုၢ်သံၣ်ဘိအိၣ်လၢၤဘၣ်. တလိၣ် KNLA အသုးအိၣ်လၢၤဘၣ်, တလိၣ် KTLA အသုးတအိၣ်လၢၤဘၣ်. ဒိးပှ့ၤဒိးဆှုတၢ်သးလၢဒုၣ်ဒါ အစုတယံၤတီၤဖးလၢ်န့ၣ် အဂ့ၤကတၢၢ်လီၤ. ပတၢ်ပၢၢ်ဆၢမ့ၢ်တလဲၤထီၣ်လဲၤထီဆူညါလၢၤဘၣ်ဒီး မ့ၢ်အိၣ်ဒၣ်ဒ်အံၤ, ဒီးမ့ၢ်လီၤတထြၢဃီဒုန့ၣ် အဂ့ၤကတၢၢ်လီၤ. တခူဒဲးသီတၢ်မဒိၣ်လီၤဝဲန့ၣ်. အဃိန့ၣ်တဂီၤအံၤန့ၣ် တၢ်ကစီၣ်လၢယဒုးသ့ၣ်ညါသုန့ၣ် တၢတခါန့ၣ် လၢၢ်မုၢ်လါကီၢ်ဆၣ် တၢ်ထၢကဘီယူၤ ကျိခးကဘီယူၤ ကျိၣ်စ့လံ, ဖီၣ်သုးလံ, ဝံၤဒီး ဒုၣ်ဒါဖီၣ် ဒုၣ်ဒါဒွဲၣ်အူက့ၤဝဲဒၣ်ဟံၣ်အဖျၢၣ် 60 ခံခါတခါန့ၣ် ကစၢၢ်ဒိၣ်ကီၢ်ဆၣ် တၢ်လူၤဖီၣ်ဝဲသုးခိၣ်ထံမူ ဒီးသရၣ်မုၣ်အဲၣ်မူဒါ ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ. တၢ်ဘျုးလီၤ ပကထံၣ်လိာ်က့ၤသးလၢခံတဆၢကဒီးနီၤ.